လၢသူၣ်တမုာ်သးတမုာ်ဘၣ် လၢဘၣ်ဃးဒီး BGF သ့ၣ်တဖၣ်န့ၣ်နီၤ, ကကဲထီၣ် KNA ဝံၤဒီးခဲကက့ၤကဲကဒါ BGF အဃိန့ၣ် သးတမုာ်ဘၣ် ပသ့ၣ်ညါဘၣ်ဒီဒူၣ်လီၤ. ဒီးပှၤကွၢ်ဝဲ BGF န့ၣ် တမုာ်ဘၣ်ဆါမဲာ်ဒီဒူၣ်လီၤ. ပကတဲလၢ လံယီၤယီၤလၢန့ၣ်ယီၤယီၤနီၤ, ကညီဖိသ့ၣ်တဖၣ်ဘိးကသးခုထီၣ်လၢ ပပှၤကညီဖိသ့ၣ်တဖၣ်ကပာ်ဖှိၣ်လီၤအသးဒီးကဒုးလီၤပှီၢ်သုးမီၤစိရိၤအဆၢကတီၢ်ဒီး ထံၣ်ဘၣ်က့ၤကဒါဒီးသးအုးဝဲအါဂၤ ထံၣ်ဘၣ်တန့ၣ်လီၤနီၤ. ဒီးပက့ၤကွၢ်က့ၤဝဲဒၣ် တၢ်အိၣ်သးတကတီၢ်ဖီခိၣ်န့ၣ် ဒီးပသ့ၣ်ညါဘၣ်လၢ BGF န့ၣ် တချုးလၢအဝဲသ့ၣ်ဟဲက့ၤကဲထီၣ် KNA ဘၣ်န့ၣ်နီၤ, အဝဲသ့ၣ်န့ၣ် ထံၣ်လိာ်သးအိၣ်ဖှိၣ်ဒီး KNU ခိၣ်နၢ်ဒီး KNLA ခိၣ်နၢ်သ့ၣ်တဖၣ်ဒီး ပၢဖှီၣ်လိာ်သးဒီး ကဲထီၣ်ဝဲဒၣ်လၢ ပကဟဲက့ၤမၤသကိးတၢ်လီၤနီၤ, ခဲအံၤပအၢၣ်လီၤပသးလံနီၤ, ထိၣ်လဲၤမၤလံ, ဒီးအိၣ်ဖှိၣ်တဝီကဒီးလၢ ကိးဖုဒဲးဟဲက့ၤဒီးခဲအံၤန့ၣ် ပဝဲကိးဒူၣ်ဒဲး ကိးဂၤဒဲး ကိးဖုဒဲး အဝဲ ခီပညီန့ၣ် အိၣ်ဒီးတၢ်နာ်အိၣ်လွံၢ်ဘ့ၣ်အဃိန့ၣ် ဟဲက့ၤအၢၣ်လီၤသးကိးဒူၣ်ဒဲးကမၤလီၤ. ဒီးအလီၢ်ခံကတၢၢ်န့ၣ် တဲဝဲဒၣ်လၢ ပထူၣ်ပှဲၤထံလၢပထူၣ်ပှဲၤလီၤဝံၤန့ၣ် ပတက့ၤအီၣ်က့ၤလီၤဘၣ်. ဒီးပနၢ်ဟူဘၣ်စ့ၢ်ကီးလၢပှၤ interview ဝဲသ့ၣ်န့ၣ်ဒီး လ့ၤတက့ၤ ပတက့ၤပီလီၤဘၣ်နီၤ, ဒီးပယီၤသုးမီၤစိရိၤန့ၣ်, ဒီးဘၣ်ဆၣ်သနာ်က့ မုၢ်တနံၤဖဲတၢ်မၤကွၢ်ဟဲဝဲဖဲ မၠၣ်ဝတံၤတၢ်ဒုးဒီးပယီၤဆ့ဆီအီၤလၢ နမ့ၢ်တဟ့ၣ်က့ၤပကျိဘၣ်, ဒီးနမ့ၢ်တမၤစၢၤပှၤဘၣ်, နၤအံၤနကဲဝဲဒၣ် ပယီၤသုးလၢ သုးဝဲမ့ၢ်ပယီၤသုးလၢပ ထူးထီ, ခီပညီန့ၣ် ပကရၢကရိန့ၢ်သုအဃိန့ၣ် သုကဘၣ်မၤဝဲပတၢ်မၤလီၤ. တကးဘၣ်အမဲာ်ညါန့ၣ် BGF လၢအကဟဲက့ၤဃီၤဆူ KNA န့ၣ် ပယီၤသုးလၢအဝဲဟဲပၢဝဲသ့ၣ်လၢအခိၣ်နၢ်အကျါလၢပတဲတ့ၢ်မးလၢမ့ၢ်သုးရ့ၣ်ခိၣ်သ့ၣ်တဖၣ်ဒီး သုးဒ့ခိၣ်သ့ၣ်တဖၣ်လၢအအိၣ်န့ၣ် အဝဲသ့ၣ်န့ၣ် တက့ၤလီၤဘၣ်. အဝဲသ့ၣ်န့ၣ် အိၣ်ဒံးဖဲ BGF အကျါဒီး ဘ့ၣ်လီၤ uniform ဒီး control ဒံးတၢ်ဖဲန့ၣ်အဃိန့ၣ်လီၤ. အကဲထီၣ်သးလၢအဝဲသ့ၣ်ကဟးက့ၤနာ်က့ၤ ပှၤတပျၢ်စုဝဲသ့ၣ်ဘၣ်အဃိန့ၣ် အဝဲသ့ၣ်တီၢ်ထီၣ်လံာ်လၢယကဟးက့ၤ ယတမၤလၢ BGF ဘၣ်, ယကမၤလၢ KNA လီၤ. ဒီးပှၤတပျၢ်ဝဲသ့ၣ်ဘၣ်. ဒီးအဝဲသ့ၣ်စ့ၢ်ကီးကပျၢ်ဝဲတဲာ်တဲာ်ဖျုးဖျုးန့ၣ် အသးတလၢာ်ဝံၤဘၣ်. ဘၣ်မတၤလဲၣ် အဝဲသ့ၣ်န့ၣ် ပမ့ၢ်တဲလၢပှၤနီၢ်မါဝၤ ပှၤတၢ်အဲၣ်တီန့ၣ် ပီလီၤသးနံၣ် 30 လံအဃိန့ၣ် အသ့ၣ်န့ၣ်သးယီစံးအိၣ်လီၤသးန့ၣ်. အဃိန့ၣ် တၢ်တခါန့ၣ် အဖီခိၣ်န့ၣ် ကဲထီၣ်ဝဲဒၣ် တုၤမ့ၢ်တၢ်မၤကွၢ်ဟဲဒီး မၠၣ်ဝတံၤအတၢ်ဒုးဒီး တၢ်မၤပျံၤမၤဖုးအီၤမ့ၢ်ဂ့ၤ, ဒီးတၢ်စံယိၤကဒါက့ၤအီၤမ့ၢ်ဂ့ၤအဖီခိၣ်န့ၣ်ဒုးဒီး အခါအံၤအိၣ်ဝဲဒၣ်လၢ ထူၣ်ပှဲၤထံလၢပထူၣ်ပှဲၤလီၤဝံၤ ပတက့ၤအီၣ်က့ၤအီၤဘၣ်န့ၣ် အခါန့ၣ် ပထံၣ်ဘၣ်လၢ BGF အကျါတနီၤနီၤန့ၣ် ကက့ၤလံၣ်အီၣ်က့ၤအထူၣ်ပှဲၤထံလီၤ. ခီတ့ၢ်န့ၣ် အဝဲသ့ၣ်အၢၣ်လီၤသး တၢ်ပတမၤလၢၤဘၣ်တၢ်ကရၢကရိတဖုန့ၣ် အဝဲ ပှၤသုးဖိသံဖိလၢတၢ်ဖီလာ်သ့ၣ်တဖၣ်န့ၣ် သးတလီၤပလိာ်လၢဘၣ်က့ၤခးသံလိာ်သးကဒဲကဒဲဘၣ်အဃိန့ၣ် အဝဲ ပကဟဲက့ၤဆီတလဲလၢ KNA လီၤ. ကညီဒီကလုာ်အသုးမုၢ်ဒိၣ်လီၤ. ဘၣ်ဆၣ်သနာ်က့ ဟဲက့ၤလံအခီဒီး ပကတဲတ့ၢ်မးလၢ ခီဖျိလၢ ခိၣ်နၢ်အကျါတနီၤနီၤ မံၤထီၣ်သၣ်တုၤအဃိဒီး သ့ၣ်တဖၣ်စ့ၢ်ကီးဘၣ်ဆိကမိၣ်တၢ်, ဘၣ်ဆၣ်သနာ်က့ ပမ့ၢ်က့ၤကွၢ်န့ၣ်ဒီး ကရၢမိၢ်ပှၢ်စ့ၢ်ကီး ကဒီသဒၢဝဲသ့ၣ်အဂီၢ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤကနၤလီၤ. ဘၣ်ဆၣ်သနာ်က့လၢအဝဲသ့ၣ်အဂီၢ်န့ၣ် တုၤမ့ၢ်တၢ်မၤပျံၤမၤဖုးအီၤဒီး ကဲထီၣ်က့ၤဝဲဒၣ်လၢ အမုၢ်ကျိၤဝဲၤကွာ်သုတဟးဂီၤတဂ့ၤမ့ၢ်ဂ့ၤ, အမဲာ်ညါန့ၣ် တရူးဒိၣ်ကျိၣ်ဒိၣ်စ့လၢဘျၢလီၤစ့သ့ၣ်တဖၣ်န့ၣ် တၢ်ဆီၣ်သနံးအဝဲသ့ၣ်ဒ်သိး ပကတဲတ့ၢ်မးလၢနမ့ၢ်မၤဒ်အံၤန့ၣ်နီၤ ပမုၢ်ကျိၤဝဲၤကွာ် ပတၢ်သူၣ်ထီၣ်သ့ၣ်တဖၣ်ဒီး ခဲလၢာ်ကဟးဂီၤအဃိန့ၣ်ဒီး ကကဲထီၣ်က့ၤတၢ်ဟးဂီၤဖးဒိၣ် အမဲာ်ညါန့ၣ် လၢအဝဲသ့ၣ်ကဒဲကဒဲအကျါစ့ၢ်ကီး သုးခိၣ်ဒိၣ်တနီၤနီၤန့ၣ် ဆဲးကျိးလိာ်သးဒီးတဲသကိးဝဲဒၣ်လၢ ပမ့ၢ်မၤဒ်အံၤဒုး ပတၢ်ခဲလၢာ်ကဟးဂူာ်ဟးဂီၤ ဒီးပသုးဖိသံၣ်ဖိသ့ၣ်တဖၣ်န့ၣ် တလီၤလၢသုးဖိသံၣ်ဖိလၢအဂ့ၤဘၣ်အမဲာ်ညါန့ၣ် ပလုၢ်အီၣ်လုၢ်အီက့ၤအီၤတန့ၢ်ဘၣ်ဒီး အဝဲသ့ၣ်န့ၣ်တဲလိာ်သး, ဒီးအလီၢ်ခံဒီး အဝဲသ့ၣ်န့ၣ်က့ၤရဲၣ်ဘၣ်ကျဲၤဘၣ်ဒီး တၢ်ဒုးခဲလၢာ်န့ၣ် ဆီတလဲက့ၤသးလၢပှၤဘၣ်ဂုာ်ဂ့ၤခံဒီး ပယီၤန့ၣ်က့ၤထုးထီၣ်အနီတယၢ် ပတဲဒ်မးန့ၣ် အဃိန့ၣ်လၢ PDF အကျါတနီၤတဲအါဒၣ်ရၤမး, ခီမတၤတၢ်ခဲလၢာ်န့ၣ်အိၣ်ဝဲဒၣ်ဒီး တၢ်တၢၣ်ပီၣ်တဲသကိးက့ၤလၢတၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ်ဒီး အကဲထီၣ်က့ၤသးဒ်န့ၣ် အဃိန့ၣ် မ့ၢ်က့ၤကွၢ်အံၤဒုး နီၢ်နီၢ်ဒုး အကဲဝဲတၢ်လၢအဝဲတကြၢးကဲထီၣ်အသးဘၣ်. ပမ့ၢ်ကဆၢထၢၣ်အီၤတဲာ်တဲာ်ဖျုးဖျုးလၢ ပကအိၣ်က့ၤကအံၤန့ၣ် ပကဘၣ်အိၣ်ကအံၤ ပကမၤဝဲဒ်လဲၣ်ဒ်လဲၣ် ပမ့ၢ်မၤဝဲဒီး ပအိၣ်ဒီးပသုးမုၢ်သံၣ်ဘိအံၤအဃိန့ၣ် အဝဲ ပကထီဒါက့ၤအီၤဒ်လဲၣ်ဒ်လဲၣ်. ဘၣ်ဆၣ်သနာ်က့ ခီဖျိလၢ အကျိခးကဘီယူၤတအိၣ်ဘၣ်ဒီး အဝဲသ့ၣ်ပျံၤကဘီယူၤအဃိန့ၣ် ကဲထီၣ်သးဒ်န့ၣ် အမဲာ်ညါန့ၣ် တရိးဒိၣ်ကျိၣ်စ့ဘၣ်ဒီး pressure မ့ၢ်ဂ့ၤ, ဒီးပှၤတနီၤနီၤ သုးလၢ BGF အကျါတနီၤနီၤန့ၣ် တအဲၣ်ဒိးလၢ မုၢ်ကျိၤဝဲၤကွာ်ဟးဂီၤဘၣ်ဒီး တပီၣ်လိာ်သးဒီး ခီပညီန့ၣ် မၤကါအံၤတဂ့ၤ ပကဘၣ်မၤဒ်သိးလီၢ်လီၢ်န့ၣ်ညါလီၤအဃိန့ၣ် အကဲထီၣ်က့ၤသးလၢ အဝဲသ့ၣ်န့ၣ်ခဲအံၤ က့ၤဒ့ခံကဒါလၢ BGF န့ၣ် အါထီၣ်ဖးအါညါ ဒီးပအဲၣ်ဒိးတဲအီၤန့ၣ်ဒုး နမ့ၢ်က့ၤလၢနပာ်ဒီး လၢနပာ်လဲၤခးတၢ်ဒီး နမ့ၢ်အိၣ်ဒီတဒီန့ၣ်အဂီၢ်ဒီး ကဲထီၣ်လၢပှၤကညီဖိကဒဲကဒဲ တဲဘၣ်ခးသံလိာ်သးဒ်သိးလၢညါလီၤ. ဒီး တၢ်လၢ ကြၢးမၤဒီး မ့ၢ်တမၤဒီး မုၢ်တနံၤ တၢ်ကဟဲဘၣ်အဝဲသ့ၣ်ဒ်လဲၣ်ဒ်လဲၣ်ဒီး ကဟဲတုၤအိၣ်ဝဲသပှၢ်ကတၢၢ်လီၤနီၤ. အဝဲအဲၣ်ဒိးတဲစ့ၢ်ကီးလၢ မံၤထီၣ်သၣ်တုၤအကျါန့ၣ် ပၣ်ဃုာ်ဝဲဒၣ် KNU အခိၣ်နၢ်တနီၤ ဒီးအဖိလံၤတနီၤအဃိန့ၣ် တၢ်သ့ၣ်တဖၣ်န့ၣ်စ့ၢ်ကီး ကဲဝဲဒၣ်တၢ်မၤသကိးတၢ်အလဲၤအက့ၤအိၣ်ဝဲအဃိန့ၣ် ကဲထီၣ်ဝဲတၢ်ဘံဘူစၢၤသၢလၢပ တၢ်ပၢၢ်ဆၢတၢ်လဲၤကျဲဖးအါညါ ဘၣ်မနုၤတၢ်ပၢၢ်ဆၢတၢ်လဲၤကျဲန့ၣ် ပစးထီၣ်ခီၣ်ထံးန့ၣ် ဟဲဝဲလၢဝ့ၢ်တကူၣ်အ့စ့ၣ်တၢ်ဒုးတဆီတဆီဟဲဒီးဖဲန့ၣ် လီၤဖးလၢ အတၢ်သးမူသ့ၣ်ဒီး မၤဘၣ်စးသ့ၣ်မနုၤသ့ၣ်နီၤ ဝံၤလီၤတဆီတဆီဟဲလီၤဘိမံၤအခံဒီး ခဲန့ၣ် တၢ်မၤထီၣ်တြဲၤမ့ၢ်ဂ့ၤ တၢ်မၤအီၣ်သ့ၣ်သ့ၣ် ဖဲခံဂ့ၤလၢတၢ်မၤအီၣ်သ့ၣ်အဆၢကတီၢ်န့ၣ်နီၤ ကညီခိၣ်နၢ်အဖိလံၤအါဂၤ ဒီးဆီလီၤအဟံၣ်ဃီလၢကီၢ်ကၠီၣ်တဲၣ်ပူၤန့ၣ်အသိးနီၤ ဒီးလဲၤက့ၤတဆီတဆီဒီးတုၤက့ၤလၢ ငြိမ်းချမ်းရေးခေတ် နီၤ မၤက့ၤတၢ်မုာ်တၢ်ခုၣ်ဒီး ပှၤမၤအီၣ်က့ၤဝဲဒၣ်တၢ်ဘျုးတၢ်ဖှိၣ်လၢတၢ်မုာ်တၢ်ခုၣ်တခါန့ၣ်အဖီခိၣ်န့ၣ်နီၤ အိၣ်အါမးအဃိန့ၣ်နီၤ ကဲထီၣ်က့ၤသးလၢ တၢ်မုာ်တၢ်ခုၣ်လၢ အတမ့ၢ်တတီလၢအတမုာ်တခုၣ်လၢကညီဖိဒီတကလုာ်အဂီၢ်ဘၣ်. ကဲထီၣ်ဝဲတၢ်မုာ်တၢ်ခုၣ်လၢ ပှၤတနီၤလၢက့ၤမၤတၢ်မုာ်တၢ်ခုၣ်ဒီး လဲၤပီဒီးပယီၤဒီးပယီၤဟ့ၣ်အီၤတၢ်ခွဲးတၢ်ယာ်ဒီး ကဲဘျုးကဲဖှိၣ်ယၤန့ၣ်အိၣ်အါမး ဒီး ပခိၣ်ပနၢ်တနီၤနီၤကထံၣ်ဝဲဒၣ်လၢ ပတၢ်ပၢၢ်ဆၢအံၤခီဖျိလၢပပၢၢ်ဆၢဒၣ်ဒီးပကျိၣ်ပစ့တအိၣ်ဘၣ်အဃိန့ၣ် ပကဘၣ်ဃုစ့လၢကျဲအဘိဘိလီၤ. ဘၣ်ဆၣ်သနာ်က့ကျဲန့ၣ် ပမ့ၢ်ဃုအီၤလၢအဘိဘိ ဘၣ်ဆၣ်သနာ်က့ အမ့ၢ်က့ၤဘျးစဲလိာ်သးဒီး ဟီၣ်ခိၣ်ဒီဘ့ၣ်အတၢ်သိၣ်တၢ်သီဒီးထံကီၢ်အဂၤသ့ၣ်တဖၣ်အပှၤကလုာ်တၢ်ဘၣ်ကွၢ်ဆၢၣ်မဲာ်အဃိန့ၣ်နီၤ ကဟဲက့ၤဒိသဂၢၢ်ဘၣ်က့ၤဝဲဒၣ် ပတၢ်ပၢၢ်ဆၢအတၢ်လဲၤကျဲန့ၣ် တၢ်တခါန့ၣ်စ့ၢ်ကီး ခိၣ်နၢ်အါဂၤန့ၣ် တၢ်မ့ၢ်တၢ်လၢကဘၣ်တီၤသူၣ်ပာ်သးအရ့ဒိၣ်အခါန့ၣ် တဲနၢ်ဟူလိာ်သးလၢ video န့ၣ် အါချံးမးလံ. အဃိန့ၣ်ဒုး ယတအဲၣ်ဒိးတဲဒ်သိးလၢ ပာ်ဒ့ၣ်ပာ်ကမၣ်တၢ်ဒီး ကအိၣ်ဃူတၢ်ဘၣ်. ဒီးအါတက့ၢ်ပှၤထံၣ်ယၤလၢ န PC န BGF သ့ၣ်တဖၣ်န့ၣ်နီၤ ပှၤထံၣ်ယၤန့ၣ်လီၤ. နီၢ်ယၤန့ၣ် ဘၣ်နလၢလၢညါအကဲ DKBA ခါန့ၣ် ဒီးပှၤန့ၣ် ပဒုးလိာ်သးယဲၢ်နီၤ ပခးဘၣ်လိာ်သးယဲၢ်ဒီး ပှၤတထံၣ်လၢ အကဲဘျုးနီတခီဘၣ် ကဲဒၣ်လၢ နအိၣ်ဃူလၢနပာ် ယအိၣ်ဃူလၢတပာ်ဒီးသုးသ့ၣ်တဖၣ်န့ၣ် ဘၣ်မၤမူဒါဒီးခးသံလိာ်သး ပှၤလၢအသံန့ၣ် မ့ၢ်ဝဲဒၣ်ပှၤသုးဖိသ့ၣ်တဖၣ်လီၤ. အဃိန့ၣ် ခဲအံၤစ့ၢ်ကီးနီၤ ပထံၣ်လၢ နမ့ၢ်အိၣ်လၢန့ၣ်ဒီး နမ့ၢ်အိၣ်ဃူလၢန့ၣ် နခးလိာ်သးနသံလၢပှၤကညီဖိလီၤ. အဃိန့ၣ် ပဆိကမိၣ်သးပတဲ video clip သ့ၣ်တဖၣ်န့ၣ်ဒီး ကဟဲက့ၤပာ်ဖှိၣ်သးမၤသကိးက့ၤတၢ်ဒီး ဒုးလီၤပှီၢ်သုးမီၤစိရိၤသူၣ်ထီၣ်ကညီထံကီၢ်ကညီတၢ်ပၢတၢ်ပြးန့ၣ် ဘၣ်ဆၣ်သနာ်က့ တၢ်ခဲလၢာ်န့ၣ် အလဲၤသးပှၤလၢအက့ၤလီၤဆိက့ၤပီၣ်ဒီးပယီၤဆိသ့ၣ်တဖၣ်န့ၣ် အဂုၤတၢ်ဝါတၢ်ဒီးကဲထီၣ်ဝဲသူၣ်ထီၣ်အတၢ်အိၣ်တၢ်ဆိးအလီၢ်ဒီး တဆိကမိၣ်က့ၤတၢ်လၢ ဒီတကလုာ်အဂီၢ်လီၤဘၣ်, ဆိကမိၣ်တၢ်လၢဟံၣ်ဖိဃီဖိအဂီၢ်ဒီးပှၤလၢအဘူးတံၢ်ဒီးအဂီၢ်သ့ၣ်တဖၣ်အဃိန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢ ပတၢ်ပၢၢ်ဆၢတၢ်လဲၤကျဲန့ၣ်ဖးအါညါ အဃိဒ်လဲၣ်အလီၢ်ဒီး ခိၣ်နၢ်သ့ၣ်တဖၣ်စ့ၢ်ကီး အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဖးဒိၣ်အသိးန့ၣ်နီၤ ပဆိကမိၣ်လၢကမၤလၢအဂ့ၤကတၢၢ်လီၤ. ယဲဒၣ်ပှၤမ့ၢ်တဲလၢယ PC ဒုး တမ့ၢ်ယတၢ်ဘၣ်နီၤ ယတဲဘျီဘျီလံ ဘၣ်မနုၤလဲၣ် PC န့ၣ် အဝဲသ့ၣ်အိၣ်ဒီးအကစၢ်ဒၣ်ဝဲအတၢ်ပၢတၢ်ပြးလီၤ. ဒီးယတဲဒၣ်တက့ၢ်န့ၣ် ပှၤထံၣ်လၢယအိၣ်ဃူပှၤတနံၤသ့ၣ်တဖၣ်နီၤ ဘၣ်ဆၣ်သနာ်က့ဒီး တမ့ၢ်ယအိၣ်ဃူအီၤလဲၤကူၣ်လဲၤပျီအံၤဘၣ်. ခီဖျိလၢ အဝဲသ့ၣ်န့ၣ် ပကတဲလၢ ပတမုၢ်တကိးအိၣ်က့ၤဒီး ပှၤလၢပရ့လိာ်ဘၣ်သးအိၣ်အဃိန့ၣ် ပတဘၣ်သးတဲဆါအဝဲသ့ၣ်စ့ၢ်ဘၣ်. ဒီး PC န့ၣ်စ့ၢ်ကီးတၢ်ကဲထီၣ်သးအခါန့ၣ် ယတက့ၤလီၤဘၣ်နီၤ ပှၤအါဂၤဆိကမိၣ်လၢယက့ၤလီၤ ဘျီမးယဟဲက့ၤထီၣ် ယတက့ၤလီၤနီတဘျီဘၣ်. ယထံၣ်ယဲလၢ ပယီၤသ့ၣ်တဖၣ်န့ၣ် လၢပလဲၤအိၣ်ဖှိၣ်ဂၤ ယလဲၤပၣ်ဃိန့ၣ် ထံၣ်ဒၣ်လၢ ပယီၤသ့ၣ်တဖၣ်န့ၣ် ဆီၣ်ကလဲၤအီၤပှၤကညီခိၣ်နၢ်သ့ၣ်တဖၣ်ဒ်သိး အကတီၢ်လီၤဖးဝဲလီၤ. ယတၢ်ထံၣ်န့ၣ်အိၣ်ဒ်န့ၣ်အဃိန့ၣ် ယတက့ၤမၤဃုာ်ဝဲသ့ၣ်ဘၣ် ဒီးယတက့ၤနီတဘျီဘၣ်. ဘၣ်ဆၣ်ဒီးမ့ၢ်ပပှၤကညီဖိခီဖျိလၢညါခါပမၤသကိးတၢ်အိၣ်အဃိဒီး ပတၢ်ရ့လိာ်မုာ်လိာ်ဒုးအိၣ် အဝဲန့ၣ်ဒုးယအၢၣ်လီၤ. ဒီးမ့မ့ၢ်လၢ ယကဘၣ်တဲဆါအဝဲသ့ၣ်စ့ၢ်ကီးဒီး ယတဲဆါယဲတသ့စ့ၢ်ကီးဘၣ်. ဘၣ်မတၤလဲၣ် အဝဲသ့ၣ်ဒီးကစၢ်ဒၣ်ဝဲ အတၢ်ဆၢတဲာ်ဒီးတၢ်ရဲၣ်တၢ်ကျဲၤတၢ်ဖံးတၢ်မၤအဝဲသ့ၣ်မၤဝဲဒ်အံၤ, ဒီးယသံကွၢ်စ့ၢ်ကီးတနီၤနီၤအကျါလၢ တၢ်ကဲထီၣ်သးခဲအံၤ ဒ်သိးပှၤသံကွၢ်ယၤလၢ န PC န့ၣ် မၤသးဒ်လဲၣ်နီၤ, တမ့ၢ်ယ PC ဘၣ်ဆၣ်န့ၣ် ယသံကွၢ်န့ၣ် ပှၤလၢအသံကွၢ်သ့ၣ်တဖၣ်ဘၣ်န့ၣ် အဝဲသ့ၣ်တဲဝဲဒၣ်လၢ PC ဒုးအတၢ်ရဲၣ်လီၤတၢ်ကျဲၤလီၤတၢ်တအိၣ်နီတမံၤဘၣ်, တဲဝဲဒၣ်အိၣ်ဒၣ်သံကွၢ်တခိၣ်နၢ်သ့ၣ်တဖၣ် အိၣ်ဒၣ်တဂၤလၢသုကစၢ်လီၢ်န့ၣ်နီၤ, တလိၣ်လဲၤမၤဘံဘူသးဘၣ်. အဃိန့ၣ် ယသံကွၢ်လၢခိၣ်နၢ်သ့ၣ်တဖၣ်မး, ခိၣ်နၢ်သ့ၣ်တဖၣ်ဒုးတနီၤနီၤဒုး ဘိၣ်ထီၣ်ဂၤအတၢ်ဘံၣ်တၢ်ဘိၣ်လံ, ဘိၣ်ဂၤတၢ်ဘိၣ်လံလဲၣ် ဘိၣ်ဂၤတၢ်ဘိၣ်လၢခီပညီန့ၣ် မ့ၢ်အီၤလဲၣ် မ့ၢ်ကိးတၢ်အိၣ်ဖှိၣ်ဒီး အဝဲသ့ၣ်ကလဲၤလီၤ, ကလဲၤထံၣ်လိာ်သး အဝဲန့ၣ် PC ခိၣ်နၢ်တနီၤအကျါတၢ်အိၣ်သးဒ်န့ၣ်, ဒီးပတဲဒ်တမ့ၢ်ပတဲဆါဘၣ်အဝဲန့ၣ်, ခီဖျိလၢပန့ၢ်ဘၣ် တၢ်ကစီၣ်လၢအဝဲသ့ၣ်ကျါတနီၤဒ်န့ၣ်အဃိဒီး တဲဒ်န့ၣ်စ့ၢ်ကီးလီၤ. ဒီးအါစုဘျီကဲထီၣ်ပတဲဆါတၢ်, ဘၣ်ဆၣ်သနာ်က့ဒ်လဲၣ်အလီၢ်န့ၣ် ယအဲၣ်ဒိးတဲအီၤန့ၣ် PC ဂ့ၤ BGF ဂ့ၤနီၤ ပှၤသ့ၣ်တဖၣ်န့ၣ် DKBA နီၤ, အဝဲသ့ၣ်န့ၣ် အါတက့ၢ်တဲလီၤသးလၢမၤတၢ်လၢပှၤကလုာ်အဂီၢ် မၤလၢပှၤကလုာ်အဂီၢ်, ဘၣ်ဆၣ်သနာ်က့န့ၣ် ပက့ၤကွၢ်က့ၤန့ၣ် အကဲအမၤတၢ်ပှၤကလုာ်အဂီၢ်ဖဲအဝဲဖီၣ်ဝဲတုၤလီၤ. နာ်က့လၢအပှၤကလုာ်ဒီတကလုာ်ကထူၣ်ဖျဲးထီၣ်က့ၤလၢ အကကဲထီၣ်က့ၤဝဲဒၣ် ကီၢ်သူလ့ၤအကီၢ်န့ၣ် အတၢ်ဆိကမိၣ်န့ၣ် အိၣ်က့ၤလၢအစှၤလီၤအဃိန့ၣ် အကဲဝဲတၢ်လၢပဘၣ်ဆိကမိၣ်ဒီး တီသူပာ်သးဒီးတဲလၢအဂ့ၢ်ဖးအါညါ, အဃိန့ၣ်ဒီးတဟါညါဒ်ယတတဲအါဘၣ်, ယအဲၣ်ဒိးတဲန့ၣ်လၢ BGF သ့ၣ်တဖၣ်လၢအဝဲသ့ၣ်တဲဝဲဒၣ်ထူၣ်ပှဲၤထံလ့ ပထူၣ်ပှဲၤလီၤဝံၤန့ၣ် ပတက့ၤအီၣ်ဘၣ်န့ၣ် ခဲန့ၣ် ပထံၣ်ဘၣ်လၢ အစးထီၣ်က့ၤလံဝဲကယီကယီနီၤ, အဖိလံၤလၢအိၣ်လၢ ပကတဲဝဲသုးဖိသံၣ်ဖိသ့ၣ်တဖၣ်န့ၣ် ကတီသူပာ်သးလံ တၢ်ဝဲအံၤဒီး ပခိၣ်ပနၢ်သ့ၣ်တဖၣ်လဲၤဒၣ်အံၤတမ့ၢ်ဒီး ဒီတကလုာ်အဂီၢ်ဘၣ်. ဘၣ်ဆၣ်သနာ်က့လၢ ပှၤသုးဖိသံၣ်ဖိတနီၤဒီး ခီဖျိပအိၣ်ဖဲအံၤ ပအီၣ်ဘၣ်လၢလဲၤဂ့ၤ ပန့ၢ်အီၣ်ဟုသးမ့ၢ် ပအိၣ်မူသ့ဝဲဒီးကမၤတၢ်အိၣ်ဒံး, ဘၣ်ဆၣ်န့ၣ် သ့ၣ်ညါလၢတၢ်ဝဲန့ၣ်ဒီး တမ့ၢ်တၢ်လၢအဘၣ်ဘၣ်, မ့ၢ်တၢ်လၢအိၣ်ဃိသုးမီၤစိရိၤအဃိန့ၣ်ဒီး ကဲထီၣ်သးလၢမုၢ်တနံၤန့ၣ် တုၤမ့ၢ်တၢ်မ့ၢ်မၤလီၤပှီၢ်န့ၣ်ဒီး မုၢ်တနံၤ တုၤမ့ၢ်ထံဂုၤကီၢ်ဂၤတၢ်ဆီၣ်သနံးမ့ၢ်ဟဲလၢတၢ်ဖီၣ်ဂ့ၤခိၣ်နၢ်သ့ၣ်တဖၣ်န့ၣ်အဃိန့ၣ် အကဲထီၣ်တၢ်ကီတၢ်ခဲလၢ အကဲဝဲဒၣ် ပှၤကညီသ့ၣ်တဖၣ်အမံၤအိၣ်ဝဲဒ်န့ၣ်, ပှၤကညီခဲအံၤန့ၣ် ပယီၤတတဲလၢအဝဲပှၤကညီသ့ၣ်တဖၣ်န့ၣ် တူၢ်လိာ်ဝဲဒၣ် mafia တၢ်ဖံးတၢ်မၤသ့ၣ်တဖၣ် ထံဂုၤကီၢ်ဂၤထံၣ်ဝဲဒၣ်လၢပှၤကညီ ပှၤကညီ ခဲလၢာ်န့ၣ် တလဲၤဝဲလၢ ထဲလၢ BGF သ့ၣ်ဒီး DKBA သ့ၣ်ကဲန့ၣ်ဘၣ်, လဲၤလဲၤက့ၤလၢ Karen နီၤ ပမ့ၢ်ဟးလၢတၢ်ကျဲပသ့ၣ်ညါ Karen ပှၤကညီသ့ၣ်တဖၣ်န့ၣ်အဃိန့ၣ် အကဲထီၣ်တၢ်ဘၣ်ဒိဘၣ်ထံးပပှၤကလုာ်အသုးသ့ၣ်လၤကပီၤ ဖးဒိၣ်ညါအဃိန့ၣ် လၢ KNU ခိၣ်နၢ်အကျါလၢတနီၤမ့ၢ်ဂ့ၤဒီးလၢ တၢ်ကရၢကရိအဂၤအကျါတနီၤမ့ၢ်ဂ့ၤ ကြၢးလၢပတီသူပာ်သးဒီးဆိကမိၣ်ထံတၢ်တခါန့ၣ် ဖးအါညါမးလၢယဲတဂၤအံၤတၢ်ဆိကမိၣ်န့ၣ် တမ့ၢ်လၢယဟဲသိၣ်လီၤသီလီၤတဲလီၤတၢ်ယဲဘၣ်, နာ်က့ပသးတမုာ်ဘၣ်လၢမုၢ်တနံၤညါအံၤ မုၢ်မဆါတနံၤညါ ပပှၤကညီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ကီလၢအမ့ၢ်ဝဲဒၣ် ပထံၣ်ဝဲလၢပှၤကညီသ့ၣ်တဖၣ်န့ၣ်လီၤ. အဃိန့ၣ် အကဲဝဲ တၢ်လၢအမၤတမုာ်ဘၣ်ပသးဘၣ်အဃိန့ၣ် ပဟဲတဲဘံၤလီၤနီၤ. အဃိန့ၣ် တဲဒၣ်ဒုးအါဒီးအိၣ်ဒီးအကမၣ်စ့ၢ်ကီးလီၤအဃိန့ၣ် တဘၣ်သးတဲအါလၢၤဘၣ် ကတဲပှဲၤလီၤနီၤ. Okay, အိၣ်ဆူၣ်သးဘၣ်ကိးဂၤဒဲး, bye bye.